တံၤဆဲးဟဲတုၤအီၤအံၤနၤ, အမ့ၢ်ဝံၤလံဧါ, အီၣ်ဒုးဘၣ်ဒီးဘၣ်အီၣ်, အခဲအံၤန့ၣ် တံၤဆဲးဟဲဆှၢနၤတၢ်မၤဘူၣ်နီၤ, ပှၤမၤဘူၣ်ဒၣ်ဟီန့ၣ် မုၢ်ဂၤနၤနံၣ်အိၣ်လၢကီၢ်အမဲရကၤန့ၣ်, ဆှၢန့ၢ်နၤတၢ်မၤဘူၣ်သၢကလီၢ်နီၤ, သၢကလီၢ်ပာ်ဖဲနီၤ, မ့ၢ်နသးဝံၣ်ပၠးတၢ်သးဝံၣ်ယုၢ်တဲဝဲ, ဖဲန့ၣ်ဒီးသးဝံၣ်လီၤ. မၤတၢ်ချ့လၢဖံးအီၣ်မဲာ်, ကၠိဒံးမဲာ်ကၠိစးမဲာ်, ဖံးမ့ၢ်တစှၤ, နၢ်ထီၣ်မဲာ်ယူၤတလၢဆ့ပာ်မဲာ်, ဘၣ်ယိၣ်ဘၣ်ဘီၣ် ဘၣ်ယိၣ်ဘၣ်ဘီၣ်တၢ်လဲၤကဲမၤစ့ၢ်ကီးဒီးပျံၤ, ပျံၤတၢ်တဂ့ၤထဲတနံၤအိၣ်ဒီးတၢ်နၢ်ဂၢၢ်ကျၢၤ တဖိတဖျၢၣ်မူ ပှၤပှၤတပျ့ၤတဖုတၢ်ဒ်တပှၢ်ဘၣ်, ပှၤစးယွၤလံအီၤ, မ့ၢ်တၢ်ဘၣ်တ့ထီၣ်ကတၢၢ်, စးယွၤတၢ်လဲၤတဒါပှၤစးယွၤ, အံၤကီၢ်ပှၤဒီးဆိၣ်ဂ့ၤပှၤ တနၢ်ရိပယၤလံာ်စီဆှံတဆၢ, ဘၣ်ယိၣ်တဂ့ၤဘၣ်ဘီၣ်တၢ်, လံာ်စီဆှံ တမူးခိၣ်တၢ ဆၢဖိ 1, ဒီးထံၣ်လီၤသးန့ၣ် ယွၤတ့လီၤမူခိၣ်ဒီးဖီခိၣ်လီၤ. ယွၤဆၢဒိၣ် 14 ဆၢဖိ 15, သုမ့ၢ်အဲၣ်ဒိး တိၢ်န့ၢ်ပှၤလီၤတက့ၢ်. တၢ်လံဧါ, ကတိၤစံးဘျုးဒ်လၢကီၤလၤဝါကျိာ်မတၤ, တဘၣ်ဘၣ်, လၢကီၤလၤဝါကျိာ်န့ၣ် တၢ်ဘျုးန့ၣ်ဒ်လဲၣ်, Thank you. ဘၣ်ဒီး, တဲတဘၣ်ဘၣ်ဒီး, ယွၤဆၢဒိၣ် 14 ဆၢဖိ 15, သုမ့ၢ်အဲၣ်ဒိးတိၢ်န့ၢ်ပှၤလီၤတက့ၢ်. အၤမ့ၣ်. ကနၣ်လီၤ, အိၣ်ဒုးအိၣ်မုာ်ယဲနီၤ အိၣ်ဆူ, ခဲအဖိသၣ်တၢ်ဘၣ်သမူအီၣ်မတၤအိၣ်ယဲၢ်, ဘၣ်တိာ်ကွံာ် ဘၣ်တိာ်ကွံာ်, ဘၣ်တိာ်ကွံာ်ဝဲထီၣ်န့ၣ်တပျုာ်ယၤဒ်ဝဲတနီၣ်တဲတနီၣ်အီၣ်ဒၣ်လဲာ်, ကဟးတဲဘၣ်တိာ်ကွံာ်အီၤဒ်နၤဝဲ, ဘၣ်တိာ်ကွံာ်ဘၣ်ဃုာ်လဲၤဒ့ဝဲသ့ၣ်နၤနၤခဲလၢာ် ဘၣ်တိာ်ကွံာ်ဒီးဝဲထီၣ်မးထီၣ်ထီၣ်မးထီၣ် ဝဲတနီၣ်ဖိနီၣ်တဲလၢအိၣ်လၢသးလၢ, ဝဲနီၣ်ယုၢ်အလီၤဝဲဒ်က့ၤအီၤလီၤ, မ့ၢ်မိၢ်ဖီၣ်န့ၣ် သၢကလီၢ်, အဝဲမုၢ်ဂၤနၤနံၣ်မး အိၣ်လၢအမဲရကၤန့ၣ်, အဝဲ ပှၤမီၢ်ကွၢ်ထံဖိမဲာ်ဘီ, ထံဖိမဲာ်ဘီမး အဝဲ, အထံၣ်ဝဲတၢ်ဂီၤဖဲအပူၤကွံာ် ယနီၣ်တၢ်ဂီၤဒီးပတီၢ်ဖးယံာ်လံမး အဝဲသ့ၣ် တထံၣ်ဝဲထံၣ်ဝဲဘီဒီး အဝဲသးအိၣ်ဝဲဘီတဲယၤ, က့ၤတၢ်န့ၢ်တၢ်မၤဘူၣ်ခါလံ, Thank you.